နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်တနံၤညါအံၤခီန့ၣ် ကဲထီၣ်ခံသီတသီ မ့ၢ်ဝဲခံသီတသီလၢ ခီန့ၣ်စၢၤလီၤမၢ်ဝဲဒၣ်လၢ သဝီတီၤဖျါဒ့ အဃိယဟဲထီၣ်တမ့ၢ်လၢယဆဲးကွၢ်သးဒီးမဲာ်ဒိးဖးသူဘၣ်, မဲာ်ဒိးဖးလံာ်ဒုးအိၣ်, သနာ်က့ခီန့ၣ် မုၢ်ဆဲးမဲာ်နၤ မုၢ်ဆဲးမဲာ်ဒီး ကွဲဒိၣ်ဖီပၠးကန့ၣ် လၢတၢ်လီၢ်တၢ်ကျဲလၢ ကွၢ်ထီၣ်က့ၤတၢ်ဖဲသူပနူၤခီၣ်ထံး ကစၢၢ်သူပနူၤခီၣ်ထံး, ဒီး ပှၤဒိဝဲဒၣ်ဒၢလွဲသီၣ်ဝဲဒၣ်, ပှၤလၢအလဲၤထီၣ်တုၤလၢကစၢၢ်ခိၣ်လဲၤမၤဘူၣ်မၤဘါသ့ၣ်တဖၣ်န့ၣ် အဝဲဒၣ်ကတီၢ်ဒီးဒၢလွဲတဂၤတထံၣ်အခံထံၣ်အကွၢ်ဖဲ အဝဲဒၣ် ကမၤဝဲန့ၣ် အဝဲဒၣ် ဟဲထီၣ်ဖးယံာ်ညါ မ့ၢ်တဲလိၤလိၤနီၤ တၢ်လီၢ်တလီၢ်အံၤ အမုာ်ဂ့ၤမးစ့ၢ်ကီး, မ့ၢ်ချုးမ့ၢ်ဒါဒီပုၢ်ဝဲၢ်မူတကိးမ့ၢ်ဟးက့ၤဒီး အဲၣ်ဒိးဟဲဟးဂီၤစ့ၢ်ကီး, အဝဲနာ်က့တၢ်ဂၢၢ်ခါသၣ်ဃီလီၤ. တလိၤတလိၤတၢ်ဂၢၢ်ခါနဆိးက့ၤနဟဲထီၣ်ဖံး, သနာ်က့ဃီ ယဟဲက့ၤဃီၤတဲလီၤတၢ်ကစီၣ်လၢ အဝဲမၤသးတလၢဝဲဒၣ်ကလံၤအူတဖိထီၣ်တၢ်ပကိးလၢလၢသုၣ်ဒ့နီၤ, ဒ်သိးဟဲထီၣ်ကိးဘျီဘျီန့ၣ် မ့ၢ်ယဒဲဖိတဖျၢၣ်န့ၣ်ဒီးအခိၣ် တၢ်လၤပၢ်ခံဘ့ၣ်ဖျိးလၢကၠီ, ဖျိးတဘ့ၣ်ဟဲတ့ထီၣ်တဘ့ၣ်ဖျိးဒီးတဘ့ၣ် နာ်က့တလိၣ်ဘၣ်နီၤ, အဝဲဒၣ်တၢ်ကစီၣ်တၢတခါန့ၣ် အဲၣ်ဒိးတဲ ဘၣ်ဃးဝဲဒၣ်တၢ်ကစီၣ် သန့လၢ ข่าวสด ပာ်လီၤဝဲဒၣ် တၢ်တနံၤညါအံၤ အဝဲဒၣ်မုၢ်နံၤမုၢ်သီလၢအမံၤဒိၣ်သၣ်တုၤ ကဒီးတခါယ့ၣ်နီၤ, ပှၤလၢအအိၣ်လၢခူပူၤဝ့ၢ်ပူၤသ့ၣ်တဖၣ် ဒီးပှၤလၢအကဲခိၣ်ကဲနၢ် တၢ်ကစီၣ်တဲဝဲ อนุทิน ชาญวีรกูล လၢအမ့ၢ်ဝဲဒၣ်ကီၢ်ခိၣ်သီသံၣ်ဘှဲခါအံၤတဂၤန့ၣ် ကွဲထီၣ်ဝဲဒၣ် ภูมิใจไทย အဖးတံၢ် ဒီး ကွဲထီၣ်ကဒီးဝဲဒၣ်ပဒိၣ်ပပှၢ်လၢအအိၣ်လၢအဖီလာ်သ့ၣ်တဖၣ် လဲၤဝဲဒၣ်လၢ ဘူရီရမ် တၢ်လၢဘူရီရမ် မ့ၢ်ကီၢ်ရ့ၣ်တဘ့ၣ်လၢအမံၤဒိၣ်ဒိၣ်မး ဘၣ်မတၤဒုလဲၣ်, အဝဲဒၣ်အိၣ်ဝဲဒၣ် ဒီး ပီလိထူ ဘူရီရမ် United လၢအမံၤဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ, ခံမံၤတမံၤ မ့ၢ်စ့ၢ်ကီးတၢ်ပြၢအလီၢ် တၢ်နီတပြၢကါနီတပြၢစဲးကဲးအ ကရၢသ့ၣ်တဖၣ်န့ၣ် ဒိၣ်ကတၢၢ်စ့ၢ်ကီးလၢကီၢ်ကၠီၣ်တဲၣ်ပူၤ, သၢမံၤတမံၤ မ့ၢ်ဝဲဒၣ် ကဆီ တၢ်ဘုၣ်ကဆီအတၢ်လီၢ်လၢအမံၤဒိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်မတၤတဂၤတၢ်လဲၣ်, မ့ၢ်ဝဲဒၣ် နေวิน ชิดชอบ အတၢ်န့ၣ်လီၤ. ကဲ ပကကွၢ် နေวิน မ့ၢ်မတၤတဂၤလဲၣ်, နေวิน န့ၣ် မ့ၢ်ဝဲဒၣ်ပှၤလၢအမၤသကိးတၢ်ဒီး คุณทักษิณ လၢအပူၤကွံာ် ဖဲလၢ ทักษิณ ဃ့ပူၤဖျဲးအသး လၢကီၢ်ချၢဆၢကတီၢ်န့ၣ် နေวิน န့ၣ် ပာ်လီၤက့ၤအစုလၢတၢ်ပၢတၢ်ပြးတကပၤနီၤ လၢထံရူၢ်ကီၢ်သဲးဒီးအဝဲဒၣ် မၤက့ၤဝဲဒၣ်တၢ်လၢ ပကတဲမး ပီလိထူ အမတၤဒ်လဲၣ်, ဘၣ်ဃးလၢမုၢ်ကျိၤဝဲၤကွာ်လၢအကဲဒိၣ်ကတၢၢ်န့ၣ် ပကတဲမးလၢဘူရီရမ်န့ၣ် ပှၤဒိၣ်နီၢ် နေวิน တအိၣ်ဘၣ်, ပကတဲမးဒ်န့ၣ်နီၤ. အဃိသတးန့ၣ် ဘၣ်မတၤဒုလၢ ကီၢ်ခိၣ်အနုထံဘၣ်လဲၤလၢအအိၣ်ဒီးပဒိၣ်ပပှၢ်သ့ၣ်တဖၣ်န့ၣ်လဲၣ်, လဲၤဆၢဂ့ၤဆၢဝါဝဲဒၣ်အနံၤအိၣ်ဖျဲၣ်နၤဧၢ နေวิน ชิดชอบ အနံၤအိၣ်ဖျဲၣ် မ့ၢ်ဝဲဒၣ် 67 နံၣ်. ဘၣ်မနုၤလဲၣ်လၢ ภูมิใจไทย အဖးတံၢ်လၢ အနုထံ ကဲကီၢ်ခိၣ်ခါအံၤန့ၣ် အပူၤကွံာ်န့ၣ် ပှၤလၢအသူၣ်ထီၣ်ဝဲဒၣ် ภูมิใจไทย ဘၣ်သကိးဒီးအနုထံအပၢ်န့ၣ် မ့ၢ်ဝဲဒၣ် နေวิน ชิดชอบ န့ၣ်လီၤ. အဃိသတးန့ၣ် အဝဲဒၣ်ဆီၣ်ထွဲဝဲဒၣ်အနုထံထီဘိ အနုထံမးအကဘီယူၤ အကကဘီယူၤဟးလိာ်ကွဲ လဲၤလၢကီၢ်ချၢအိၣ်သၢခိၣ် နေวิน ဃီဒုးတလိၣ်တဲလၢၤဘၣ်. တၢ်အိၣ်တၢ်ယၢၤဒုး တထ့ဖးဒိၣ်ဒိၣ်နီၢ်ဝဲအနုထံဒံး ကၢကလၢဘီကတၢၢ် ပကတဲမးကန့ၣ်ဒီး မ့ၢ်ဝဲဒၣ် ပှၤတဂၤလၢအရဲၣ်အကျဲၤတၢ်သ့ အိၣ်ဃိဒိတသီၣ်ဘၣ်, တဲတၢ်ကတိၤတၢ်စှၤဒိၣ်မး, ဘၣ်ဆၣ်သနာ်က့ သူၣ်ထီၣ်တၢ်န့ၣ် အါဒိၣ်မးန့ၣ်လီၤ. လၢကီၢ်ကၠီၣ်တဲၣ်ပူၤခါအံၤ တမ့ၢ်ထဲလၢ နေวิน ဝံသးစူၤ, တမ့ၢ်ထဲလၢအနုထံအဖှဲးဒီး ပဒိၣ်ပပှၢ်သ့ၣ်တဖၣ်ဘၣ်, ပှၤဘၣ် ပှၤအိၣ်လၢတၢ်ပၢတၢ်ပြးလၢအမံၤဒိၣ်သၣ်တုၤလၢကီၢ်ရ့ၣ်အခိၣ်အကီၢ်ဆၣ်အခိၣ်အသ့ၣ်တဖၣ်န့ၣ် လဲၤဝဲဒၣ်လၢအနုထံအအိၣ် တၢ်တနံၣ်ညါအံၤ 67 နံၣ်ပှဲၤထီၣ်နံၣ်အိၣ်ဖျဲၣ် လၢ နေวิน အဂီၢ်န့ၣ် အိးထီၣ်ဝဲဒၣ် ကၠီၣ်တဲၣ်သူတၢ်ကတိၤ สนามช้าง ပမ့ၢ်ကွၢ်လၢတၢ်ဂီၤဒီးပကထံၣ်လီၤ အဝဲဒၣ် ပျီဖးလဲၢ်ဖး ဆီလၢကဆီကအိၣ်ကဒၢအဂီၢ်ဒီး ပှၤကလဲၤကွၢ်ဒီးကဆီအဂီၢ်, ဒီးပှၤကလဲၤဒိးလိာ်ကွဲကဆီအဂီၢ် အဝဲဘုၣ်ကဆီ ဖးဝါမဲာ်သ့ၣ်တဖၣ် အပှ့ၤလၢအကကွဲၢ်လၢအဆံ, ဒီးအမိၢ်အဖါ နမၤတဘၣ်ဘၣ်. အန့ၣ်န့ၣ် ပတဲထဲကဆီတမံၤလီၤနီၤ. တၢ်ထူးတၢ်တီၤကၢ်ဃၢၤဒုးဒီဒူၣ်ဒီထၢ ဒီးအဝဲဒၣ်ပာ်ဝဲဒၣ်လၢမ့ၢ်ကဆီန့ၣ် ကၠီၣ်တဲၣ်ကိးဝဲ စးခူဘၣ်ခူမၢၣ်, မ့ၢ်ဆၣ်ဖိကီၢ်ဖိလၢအအိၣ်တကြဲးဝဲဒၣ်ဒီးထံကီၢ်, တၢ်မၤနၢၤဝဲဒၣ်ဒုၣ်ဒါပယီၤန့ၣ် ခီဖျိဝဲဒၣ်လၢ တၢ်ဒုးလၢသူအီၤဝဲဒၣ်ကဆီန့ၣ်လီၤ. ဝဲဒၣ်န့ၣ် တၢ်ပာ်ပနီၣ်ကန့ၣ် အဃိသတးန့ၣ် မ့ၢ်တၢ်ကံန့ၢ်ကဆီစု တၢ်မၤဘူၣ်ဝဲကဆီဒီး အိးထီၣ်ဝဲဒၣ်အကဆီအကြီဖးလဲၢ် ဒ်သိးလၢကမၤဝဲဒၣ်အနံၤအိၣ်ဖျဲၣ် လၢတၢ်န့ၣ်အဃိသတးန့ၣ် ပှၤအါဒံအါဂၤလၢကီၢ်ကၠီၣ်တဲၣ်ပူၤန့ၣ် သူၣ်ပိၢ်သးဝးဝဲလဲၤ ဟ့ၣ်ဂံၢ်ဟ့ၣ်ဘါဒီးလဲၤ ပကတဲယၤ လဲၤသးခုဃုာ် လဲၤဆၢဂ့ၤဆၢဝါဝဲဒၣ် ท่านเนวิน ชิดชอบ လၢဘူရီရမ်န့ၣ်လီၤ. လၢအကျါန့ၣ် ပာ်ဝဲဒၣ်ဒီး ท่านอนุทิน ชาญวีรกูล လၢအမ့ၢ်ဝဲဒၣ်ကီၢ်ခိၣ်, ဒီးလၢအကျါန့ၣ် လၢတၢ်ရဲၣ်တၢ်ကျဲၤအဘၢၣ်စၢၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးတၢ်ဂီၤဒီး คลิปวิดีโอ သ့ၣ်တဖၣ် လၢ နေဝိန် န့ၣ် ကံန့ၢ်ဝဲဒၣ် အနုထံအစုကံဒ့ ပှၤကညီအယိၤသ့ၣ်ညါဘၣ်ဝဲအိၣ်ဒီးတၢ်ကံစုကံဆၢဂ့ၤဆၢဝါလိာ်သး ကံကဒါန့ၢ်ဝဲဒၣ် ကီၢ်ခိၣ်အနုထံ အစုကံဒ့ ဒီးဆၢဂ့ၤဆၢဝါဝဲလၢ မ်နကနၢၤဒံးတၢ်ခါဆူညါတဘျီဒီး နကကဲဘၣ်ကီၢ်ခိၣ် 4 နံၣ်ကဒီးခါဆူညါတဘျီန့ၣ်လီၤ. အဝဲန့ၣ်တၢ်ကစီၣ်ရၤလီၤဝဲအသးလၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါ အဃိသတးန့ၣ် ယကတဲညီပှဲၤန့ၣ်လီၤနီၤ. အဝဲဒၣ်န့ၣ် မ့ၢ်ဘၣ်ဃးလၢ เกมการเมือง ပမ့ၢ်ကွၢ်က့ၤခါအံၤ ပှၤမတၤတဂၤ control ဝဲဒၣ် ယူဝဲဒၣ် government အပျံၤလဲၣ်, တပာ်ဖျါသးဘၣ်နာ်က့ တၢ်အနီၢ်ကီၢ်န့ၣ်ခါအံၤန့ၣ် ပှၤလၢအဖ့ၣ်ပျံၤခါအံၤ ဒီးဖ့ၣ်ပျံၤလၢထါစံးအလီၢ်ခါအံၤ လၢအအိၣ်ဒီးတၢ်စိတၢ်ကမီၤတဲာ်တဲာ်ဖျုးဖျုးဒီး ပတဲဒ်လဲၣ် အိၣ်ဒီး အသးသဟီၣ်, အိၣ်ဒီးအဘၣ်ရမံၤ လၢပှၤပဒိၣ်ပပှၢ်သ့ၣ်တဖၣ်ထံၣ်ကၠိ ဒီးယူးယီၣ်ပာ်ကဲအီၤန့ၣ် မ့ၢ်ဝဲဒၣ် ခူနေဝံန့ၣ်လီၤ. တမ့ၢ်ကီၢ်ခိၣ်ဘၣ်, အမၤသးဒ်န့ၣ်, ကီၢ်ခိၣ်အကဘီယူၤ စပဲးစၢမ့ၢ်အိၣ်သၢခိၣ်န့ၣ် နေဝံတၢ်ကအိၣ်ပှဲၤခိၣ်လဲၣ် သနာ်က့ ခီဖျိလၢအဝဲဒၣ်တမ့ၢ်ဝဲဒၣ် တမၤတၢ်လၢထံရူၢ်ကီၢ်သဲးဘၣ်အဃိ တၢ်တပာ်ဖျါထီၣ်ဝဲအဂ့ၢ်ကျိၤလီၤတံၢ်လီၤဆဲးဘၣ်န့ၣ်လီၤ. တၢ်ထူးတၢ်တီၤဒုးတလိၣ်တဲလၢၤဘၣ်. ယဆိကမိၣ်သးလၢ အကအါပှဲၤသိးလၢ ခူထၣ်စံညါ အပတီၢ်ညါနီၤ. အဝဲဒၣ်အံၤမ့ၢ်ဝဲ တၢ်ကစီၣ်တခါလၢထံရူၢ်ကီၢ်သဲးလၢတနံၤညါအံၤ သီသံၣ်ဘှဲ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.